သုဆူယကစၢ်ဒၣ်ယၤအိၣ်, ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. ဒီးဖဲယလဲၤန့ၣ် သုသ့ၣ်ညါ, ဒီးကျဲန့ၣ် သုသ့ၣ်ညါလီၤ. ယိၤဟၣ် 14 အဆၢဖိ 5 န့ၣ် ယ့ၣ်ၡူးစံးဘၣ်အီၤဝဲဒၣ် ယမ့ၢ်ကျဲ, ဒီးတၢ်မ့ၢ်တၢ်တီ, ဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတအဲၣ်ဘၣ်ဆူပၢ်အအိၣ် နီတဂၤဘၣ်အသိးန့ၣ်, ဒီးပှၤလၢတၢ်ခဲလၢာ်သ့ၣ်သု, ပတၢ်အိၣ်မူန့ၣ် တကတၢၢ်ဖဲဟီၣ်ခိၣ်အံၤဘၣ်. ဟီၣ်ခိၣ်မ့ၢ်ကတၢၢ်မးဒီး နီၢ်သး, တၢ်အိၣ်မူလၢသူၣ်ဂ့ၢ်သးကျိၤန့ၣ် ကစးထီၣ်ဝဲ. အဃိပသုတဟ့ၣ်တၢ်ဆူနီတဂၤတဂ့ၤ. မ့မ့ၢ်လၢ ဟီၣ်ခိၣ်ကမိၣ်ဒုဒီးကဘၣ်က့ၤဆူဟီၣ်ခိၣ်လီၤန့ၣ် အဝဲတခါဒီးတလီၤကမၢကမၣ်ဘၣ်နီၤ. ဒ်ပစံးလၢထါအသိး, တၢ်သံတမ့ၢ်တၢ်မူအကတၢၢ်လၢပှၤခရံာ်ဖိအဂီၢ်ဘၣ်. အဃိပှၤခရံာ်ဖိ ကရၢပာ်သူၣ်ပာ်သးဝဲဒၣ်န့ၣ်လီၤ. လၢတၢ်ဂံၢ်ဆူၣ်ဘါဆူၣ်ကအိၣ်ထီၣ်က့ၤဝဲအဂီၢ်န့ၣ်, ဟံၣ်တဖျၢၣ်အမဲာ်ညါ လံာ်ဖိသၢကျိၤကွဲးလီၤ. တၢ, စိုးရိမ်ပူပန်နေမည်အစား ချီးမွမ်းပါ. ခံ, မကောင်းမြင်သဘောပြုနေမည်အစား ချီးမွမ်းပါ. သၢ, ပြဿနာအတွက် စိတ်ပျက်နေမည်အစား သး, အ့ၣ်လိာ်ဝးလိာ်သး, ဒုးလီၤယၤလိာ်သးအကတီၢ်လၢၤဘၣ်. အဝဲမ့ၢ်တနံၤအံၤအတၢ်အိၣ်မူ ယဲၢ်ယလးဘီနီၤ. လက်ရှိအချိန် အရ့ဒိၣ်လံ, တၢ်ဒိးစဲးကတီၢ် မ့ၢ်တၢ်လၢအရ့ဒိၣ်လံ, တၢ်ဒိးစဲးကတီၢ်မး မ့ၢ်အပြစ်တင်ဝေဖန် အချက်ပြုသုံးသပ် အ့ၣ်လိာ်ဝးလိာ် ဒုးလီၤသးယၤလိာ်သးန့ၣ်, ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သု, လ့ၤတက့ၢ် တၢ်မၤနၢၤန့ၣ် တဒိးန့ၢ်ဘၣ်တသ့ဘၣ်န့ၣ်လီၤ. ပမ့ၢ်ကွၢ်လံာ်လူၤကၣ်အဆၢဒိၣ် 19 န့ၣ် ပကထံၣ်စီၤစဃဲအတၢ်အိၣ်မူ, စီၤစဃဲအတၢ်အိၣ်မူန့ၣ် ပသ့ၣ်ညါကိးဂၤဒဲးလီၤ. အဃိ ယတတဲ ပှၤန့ၣ်န့ၣ် ပှၤစူးကွံာ်လီၤန့ၣ် မ့ၢ်လၢပှၤကိးပှၤမဲာ် ပှၤ လၢထံအပူၤန့ၣ် သးသးယၤယၤလီၤ. ဘၣ်ဆၣ် စီၤစဃဲအတၢ်ဆိကမိၣ်အတၢ်ပာ်သူၣ်ပာ်သးအတၢ်ဆၢတဲာ်န့ၣ် တမ့ၢ်ဒ်ပှၤဟီၣ်ခိၣ်ဖိအသိးဘၣ်. တုၤမ့ၢ်နၢ်ဟူကရံၣ်ဟဲတဘျီဃီန့ၣ် ဆူကစၢ်ခရံာ်အအိၣ်, ဒီးခမဆါယကလဲၤအိၣ်သကိးနၤ, တၢ်ခံကီၢ်ခံ တုၤဒၣ်လၢစီၤစဃဲအံၤလီၤ. အဃိသတးဒီး ပကသ့ၣ်နီၣ်ထီၣ်က့ၤကဒီး ဖိသဒါ မ့ၢ်တၢ်ဒ်န့ၣ်အသိးလီၤ. သ့ၣ်ညါလီၤအသး, သ့ၣ်နီၣ်လီၤက့ၤအသးလၢယအိၣ်တၢ်အလီၢ် တဘၣ်လၢၤဘၣ်. ယကဘၣ်က့ၤဆူယပၢ်အအိၣ်လီၤ. ဒီးဖိသဒါမၤနၢၤတၢ်တဘျီဃီလီၤ. အပၢ်တူၢ်လိာ်အီၤ ချက်ချင်းလက်ငင်း လီၤ. အဒီပုၢ်ဝဲၢ်မးတတူၢ်လိာ်အီၤဘၣ်. နာ်က့အပၢ်တူၢ်လိာ်အီၤ. အဃိဒီပုၢ်ဝဲၢ်လၢတၢ်လၢခဲသ့ၣ်သုလၢ ပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် ပအိၣ်ဒီးပပၢ်ကစၢ်ယွၤလၢအတ့လီၤပှၤ, အဃိသတးဒီးတၢ်လၢပကရၢပာ်သူၣ်ပာ်သးအီၤ, ဒီးဟံးန့ၢ်က့ၤတၢ်ဂံၢ်တၢ်ဘါန့ၣ် တဘၣ်မ့ၢ်ဟီၣ်ခိၣ်ဖိဘၣ်. ကဘၣ်မ့ၢ်ကစၢ်ယွၤလၢပဖံးမး ပထးခဲ ဒီးပကိးပတၢ်မုၢ်လၢ်ပဖီတၢၢ်န့ၣ် ကဘၣ်မ့ၢ်ဒၣ်ကစၢ်ယွၤလီၤ. မ်ဒ်န့ၣ်ဒီး တနံၤအံၤစ့ၢ်ကီး တၢ်ဂံၢ်တၢ်ဘါအလၢအပှဲၤန့ၣ် ကစၢ်ယွၤကဟ့ၣ်ပှၤသပှၢ်ကတၢၢ်န့ၣ် အဝဲအံၤပသမၢအီၤလီၤတူာ်ဘၣ်. လံာ်ခံတံၤမသ့းအဆၢဖးဒိၣ် 4 အဆၢဖိ 6 တုၤလၢ 8, အဂ့ၢ်ဒ်အံၤ, ခဲကနံၣ်အံၤဒၣ်လဲာ် တၢ်လူလီၤဂာ်လီၤယၤ, ဒီးယကက့ၤက့ၤတၢ်အဆၢကတီၢ်ဘၣ်လံ. တၢ်ဒုးလၢအဂ့ၤန့ၣ်ယဒုးလံ, တၢ်ဃ့ၢ်ယဃ့ၢ်လံ, ယပၢဃာ်တၢ်နာ်န့ၣ်လံ. တုၤ ဒီးခိၣ်သလုးလၢကစၢ် ပှၤစံၣ်ညီၣ်ကွီၢ်အတီအလိၤတဂၤ က့ၤလီၤယၤလၢမုၢ်နံၤန့ၣ် အိၣ်ပာ်လီၤအသးလၢယဂီၢ်, ဒီးထဲယၤတဂၤဧိၤတမ့ၢ်ဘၣ်, မ့ၢ်ကယဲၢ်ပှၤလၢအအဲၣ်ဒိးအတၢ်အိၣ်ဖျါခဲလၢာ်အဂီၢ်န့ၣ်လီၤ. စီၤဒၤဝံး အတၢ်ဟ့ၣ်ဂံၢ်ဘါအဖိစီၤတံၤမသ့းလံာ်ပရၢခံဘ့ၣ်တဘ့ၣ် ဖဲလၢခံတံၤမသ့းအဖိ 6 ဒီး ပဝဲနၤယၤအပှၤစီဆှံ လၢမုၢ်မဆါတနံၤအံၤသ့ၣ်တဖၣ်, အဃိသတးဒီး ပသုတဟ့ၣ်တၢ်ဆူနီတဂၤတဂ့ၤ, ပသုတဆိကမိၣ်ဆံးလီၤပသးတဂ့ၤ, ပသုတဆိကမိၣ်ဆံးလီၤပသးတဂ့ၤ, တၢ်ပျံၤတၢ်ဖုး, တၢ်ကဒူးကဒ့ၣ်, တၢ်ပာ်ဒ့ၣ်ပာ်ကမၣ်, အဝဲတဟဲလၢကစၢ်ခရံာ်ဘၣ်, ဟဲလၢမုၣ်ကီၤလံၢ်. အဃိသတးဒီး တၢ်လၢပကရၢပာ်သူၣ်ပာ်သးအီၤ, ပကဘၣ်ဆိကမိၣ်အီၤ, ယီၢ်ထီၣ်အီၤ လဲၤထီၣ်အီၤ, ဒီးမုၢ်တနံၤန့ၣ် ပကမ့ၢ်ပှၤမၤနၢၤဃုာ်တၢ်ဒီးခရံာ်န့ၣ် အဝဲအံၤပသမၢအီၤလီၤတူာ် တၢ်အိၣ်မူစံးတၢ်န့ၣ် ယတၢ်ထီလံဖးဒိၣ်လံ. မ်ယဝဲၢ်သရၣ်ပှၤပလီၢ်ဆ့ၣ်နီၤဂ့ၤအဃိဒီး တတဲအီၤယၤတၢ်နီတမံၤဘၣ်နီၤ. နာ်က့ဒီးယကစၢ်ဒုဒီး ယကဘၣ်သ့ၣ်ညါလီၤယသးကစီဒီန့ၣ်လီၤ. ယတၢ်အိၣ်ဒံးဖးထီက့ၤ, နာ်က့ဒီးယကဖျးလီၤနီၤ. တၢ်ခံကတၢၢ် ကလၢသူမုၢ်တဂၤအဂ့ၢ်န့ၣ် ယတဲထီဘိလီၤ. ကဲဂံၢ်ကဲဘါယၤအဃိ ကလၢသူမုၢ်တဂၤန့ၣ် အိၣ်လၢ India, အမံၤလၢ မၣ်ခူဝါ, မၣ်ခူဝါတဂၤအံၤန့ၣ် အဝဲလဲၤသတြီၤတၢ်လၢဟီၣ်ခိၣ်ဖျၢၣ် ဖဲန့ၣ်အခါန့ၣ် အသးအိၣ် 103 နံၣ်, 103 နံၣ်, တၢ်တဲအိၣ်တၢ်နာ်တအိၣ်ဘၣ်. ဘၣ်ဆၣ် မၣ်ခူၣ်ဝါကဲထီၣ်လံ ဒိၣ်ထီၣ်ထီစံးပၠးလံ. အဝဲ ပှၤမ့ၢ်သတြီၤတၢ်မနုၤလဲၣ်န့ၣ် တၢ်ဂဲၤလိာ်ကွဲလွံၢ်ခါ, သးလုံးပြေး, လၢၢ်ပြေး, မံၤတၢ် 60, မံၤတၢ် 200, မၤန့ၢ် တီကါထူ ကိးခါဒဲးလီၤ. ဖဲန့ၣ်အဆၢကတီၢ်န့ၣ် ပှၤသံကွၢ်အီၤ, ဒီပုၢ်ဝဲၢ်မုၣ်မၣ်ခူၣ်ဝါဧၢ, နသးအိၣ် 103 နံၣ်လံ, လၢပှၤသတြီၤတၢ်စ့ၢ်ကီးအကျါန့ၣ် နန့ၢ်ပှၤတၢတဂၤ, မ့ၢ်နတၢ်တခါဟဲသးလၢကျဲဒ်လဲၣ်, တဲပျးပှၤ. အဝဲတဲဝဲဒၣ်ဒ်အံၤ, တနံၤအံၤန့ၣ် 2019, ယသးအိၣ် 103 နံၣ်, ယပရၢတၢ်လၢဟီၣ်ခိၣ်ဒီဖျၢၣ်အတီၤ, ယမၤန့ၢ်တၢ်လွံၢ်မံၤလၢာ်, ခီပညီ တၢလွံၢ်ခါလၢာ်ဘၣ်နီၤ, ထူတၢ်ပနီၣ်ထူကိးခါဒဲး. ယသ့ၣ်ညါလီၤယသးလၢယဂံၢ်ဆူၣ်ဒိၣ်န့ၢ်ဒံး, ဖဲလၢယသတြီၤတၢ်လၢ 2017, ဖဲလၢယသးအိၣ် 101 နံၣ်, 101 နံၣ်န့ၣ် ဂံၢ်စၢ်ဒံး, အခဲ 103 နံၣ် ဆူၣ်ထီၣ်န့ၢ်ဒံး 101 နံၣ်ဒံး, စံချိန်ချိုးပစ်လိုက်တယ်. အဃိသတးဒီး ဟ့ၣ်နီၤထီၣ် ကစၢ်ယွၤအကလုၢ်ဒုဒီးမ့ၢ်တၢ်လၢတၢ်ပှဲၤလီၤ. ပျ့ၤဂံၢ်စၢ်အတၢ်ဟ့ၣ်ဂံၢ်ဘါအီၤဒုဒီး မ့ၢ်တၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ် ကစၢ်ယွၤကဆိၣ်ဂ့ၤပျ့ၤဂံၢ်စၢ်အတၢ်ဟ့ၣ်ဂံၢ်ဘါ, ဒီးကဒုးလၢထီၣ်ပှဲၤထီၣ်က့ၤအပှၤစီဆှံကိးဒံကိးနီၢ်ဂၤဒဲး ပတၢ်မုၢ်လၢ်ဆူတၢ်မုၢ်လၢ်အမူ, တုၤလၢကစၢ်အမုၢ်တနံၤဒၣ်လဲာ်န့ၣ်, အဝဲန့ၣ်မ့ၢ်ပတၢ်စံးဘျုး, ဒီးဆၢဂ့ၤဆၢဝါလိာ်သကိးဘၣ်ပသးလၢခံကတၢၢ်န့ၣ်လီၤ. တၢ်ဘျုးဒိၣ်မး. တၢ်ဘျုးဒိၣ်မးလီၤ. ကဲခဲအံၤပကနၢ်ဟူဘၣ်တၢ်သးဝံၣ်လၢပဖိမုၣ်ဖိခွါ ပသရၣ်သးအဖိလံၤသ့ၣ်တဖၣ်.